ဟောင်းနေပဲနော် တိတ်ကိုမရှိနော် ကဲ နခီနီဝံၤဖးလၢငါဝံၤ ကဲလံ ချပါဦး ကိုပြစ်တယ်မလား အဲဒါကနကရံထုတ်ပြီးရလို့ပြောတယ် မကလေးနော် တော်တော်တက်လာတယ် တက်တယ် တက်တယ် ချင်းနေမကောင်းများလို့ခိပြီ ကျန်သေး တင့်ကားပဲခေါ်ပါလား တင့်ကားပဲခေါ်လို့မရဘူး တင့်ကား သံချပ်ကားတော့ တင့်ကားပဲပေါ့ သံချပ်ဆိုတော့ ဟိုဘယ်ကသံဥစ္စာနဲ့ သံပတ်နဲ့မှ သံချပ်ခေါ်တယ် တင့်လို့ပဲခေါ်ရတာ ကဲ ဒီဥစ္စာ ဒီဥစ္စာတွေ အချမ်းပါတွေတင်တယ် ဆရာကြီးပါလာပါများတယ် တဲ့ အစီအမံဘယ်လိုမောင်းလို့ သံချပ်ကား ခုနက ကြော်တော့ နားလည်း အင်အားပြပဲ နည်းဟောနေ ချတော့ပဲ လိုက်အောင် ဆက်ပါ ကောင်းပါ